ဂီၤလၢအဂ့ၤ ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ် ပုၢ်ဒ့ ဒိးစံးဘျုးသးကိးဂၤဒဲးနီၤ. တဂီၤအံၤ ပထံၣ်လိာ်ကဒီးသးလၢတၢ်ကစီၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါလၢကတဲပၠးဝဲဒၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ကၠီနီၤပုၢ်ဝဲၢ်သ့ၣ်တဖၣ်န့ၣ်နီၤ, ကမ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်သၢပတီၢ်. တၢ်ဂ့ၢ်တၢ်ကျိၤတၢ်ကစီၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးမီၤစိရိၤဘိးဘၣ်ရၤလီၤဝဲဒၣ်ဖဲလါမ့ၤ 14 သီ 2026 နံၣ်အနံၤ ဟါလီၤခီဆၢကတီၢ်လၢတၢ်ကဒုးရှဲပလီၢ်ကွံာ်ဝဲဒၣ် ကြားဖြတ် တၢ်ကြားဖြတ် တၢ်လီၢ်သ့ၣ်တဖၣ်ဒီး ကလူၤဖီၣ်ဝဲဒၣ်ပှၤမၤကြားဖြတ် ပှၤလၢဘၣ်ထွဲဒီးကြားဖြတ်သ့ၣ်တဖၣ်မ့ၢ်ဂ့ၤနီၤ, ခီပညီတၢ်လုၢ်အီၣ်လီအီၣ်တၢ်လၢ online ဒီးကဒုးနုာ်လီၤဝဲဒၣ်လၢဃိာ်ပူၤ တနံၣ်တုၤလၢတစိၤသး မ့တမ့ၢ်တၢ်ကစံၣ်ညီၣ်သံဝဲပတီၢ်န့ၣ် သုးမီၤစိရိၤဘိးဘၣ်ရၤလီၤဝဲ. ဘၣ်ဆၣ်သနာ်က့နီၤ ပသ့ၣ်ညါဝဲဒၣ်လၢကညီကီၢ်ဟီၣ်ကဝီၤပူၤ ကညီဖီၣ်စုကဝဲၤသၢဖုလၢအမ့ၢ်ဝဲဒၣ် DKBA, KNA ဒီး BGF တခီဒ်န့ၣ် စံးဝဲဒၣ် သုးမီၤစိရိၤမ့ၢ်နုာ်လီၤဖီၣ်ဝဲဒၣ် ကြားဖြတ် အပှၤသ့ၣ်တဖၣ်လၢအဝဲသ့ၣ်ဟီၣ်ကဝီၤပူၤသုးတၢ်လီၢ်န့ၣ် ကခီၣ်ဆၢဒုးဆၢကဒါဝဲသုးမီၤစိရိၤ ဒီးကဟံးန့ၢ်ဝဲဒၣ် ကြားဖြတ် တၢ်ဘံၣ်တၢ်ဘၢလၢအဂ့ၤကတၢၢ်န့ၣ် ဘၣ်ထွဲဝဲဒၣ်ဒီးပှၤလၢအဘူၣ်ဘၣ်ဝဲဒၣ်ဒီး DKBA ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤ စံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒ်ပှၤအဂၤသ့ၣ်ညါတ့ၢ်လံဝဲအသိး တၢ်ကစီၣ်ရၤလီၤတ့ၢ်အသးလံ. ဘၣ်ဃးဝဲလၢ KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် ပယၣ်ရီသဝီကရူၢ် လ့က့ၣ်သဝီ သုးမီၤစိရိၤသုးကလၢၤလၢအပူၤကွံာ် တလါဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဂၢၤသးကရၢဒီး ကမျၢၢ်တၢ်ဒီသဒၢသုးထီၣ်မၤန့ၢ်ဝဲသုးကလၢၤဝဲအံၤန့ၣ် ဆၢကတီၢ်ခဲအံၤပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤသ့ၣ်တဖၣ်ဟဲက့ၤထီၣ်ဟံးန့ၢ်ကဒါက့ၤဝဲအသုးကလၢၤန့ၢ်လံအဂ့ၢ်န့ၣ် သ့ၣ်ညါဘၣ်တၢ်ဂ့ၢ်တခါ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲတၢ်ဂ့ၢ်တၢ်ကျိၤလၢဘၣ်ဃးလၢသုးက့လွံၢ်တပၤ သုးမီၤစိရိၤတၢ်သူတၢ်စုဆူၣ်ကီၢ်တကး လၢကမျၢၢ်ထံဖိကီၢ်ဖိသ့ၣ်တဖၣ်ဖီခိၣ်ဒီးတၢ်ဂ့ၢ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်ဒ်အံၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. ဘၣ်ထွဲဘၣ်ဃးတၢ်ဂ့ၢ်သ့ၣ်တဖၣ်အံၤမ့ၢ်နီၤ. တၢ်ဂ့ၢ်န့ၣ်တဲဝဲဒၣ်ဒ်အံၤ ဒီပုၢ်ဒီဝဲၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ် ဒီပုၢ်ဒီဝဲၢ်မ့ၢ်နီၤ. သုးမီၤစိရိၤဘိးဘၣ်ရၤလီၤ လၢကဒုးလီၤပှီၢ်ကွံာ်မၤဟါမၢ်ကွံာ်ဝဲ ကြားဖြတ် ဒီးကဟံးန့ၢ်ဝဲအရ့ဒိၣ်ဒိၣ်မုၢ်မုၢ်လၢပှၤလၢမၤဘၣ်ဃးသးဒီး ကြားဖြတ် သ့ၣ်တဖၣ်အအိၣ်န့ၣ်လီၤ. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဘၣ်ဆၣ်မ့မ့ၢ်လၢ ကညီပှၤဖီၣ်စုကဝဲၤကရၢသၢဖုလၢအမ့ၢ်ဝဲဒၣ် BGF, KNA ဒီး DKBA စံးဝဲဒၣ် ကုၤကျဲးစၢးဟံးန့ၢ်ဝဲတၢ်ဘံၣ်တၢ်ဘၢလၢအဂ့ၤကတၢၢ် လၢ ကြားဖြတ် အဂီၢ်တကပၤန့ၣ်လီၤ. တဲဝဲဒၣ် ဆၢကတီၢ်ဖဲလါမ့ၤ 14 သီ 2026 နံၣ်အနံၤန့ၣ် သုးမီၤစိရိၤထုးထီၣ်ပာ်ဖျါဒီးဘိးဘၣ်ရၤလီၤဝဲလၢ ဘၣ်ဃးဒီး online တၢ်လုၢ်အီၣ်လီအီၣ် ကြားဖြတ် တဖၣ် တၢ်ကဒုးအီၤတုၤလၢအဂံၢ်တဲာ်ဟါမၢ်တစုအဂီၢ် ဘၣ်ဃးဒီးသုးမီၤစိရိၤပာ်လီၤဝဲတၢ်သိၣ်တၢ်သီတၢ်ဘျၢတဖၣ် ရၤလီၤပာ်ဖျါဝဲဒၣ်ဒီး စံးဝဲတၢ်မ့ၢ်ဖီၣ်ချုးပှၤလၢ အဘၣ်ထွဲဒီး ကြားဖြတ် တဂၤလၢ်လၢ် ကြားဖြတ် အခိၣ် ပှၤလၢဘၣ်ထွဲဒီး ကြားဖြတ် မ့ၢ်ဂ့ၤ ခီပညီန့ၣ် ပှၤလၢ ကြားဖြတ် အခိၣ်အနၢ်သ့ၣ်တဖၣ်ဒ်န့ၣ်မ့ၢ်နီၤ ကြားဖြတ် ဖိတဖၣ်မ့ၢ်ဂ့ၤ တၢ်ကဖီၣ်ထၢနုာ်ဝဲလၢဃိာ်ပူၤ အစှၤကတၢၢ်တနံၣ် မ့တမ့ၢ်တစိၤသး ဒီးတုၤလၢ တၢ်ကစံၣ်ညီၣ်သံဝဲအပတီၢ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဖီခိၣ်ဘၣ်ဃးဒီးကီၢ်သူလ့ၤဟီၣ်ကဝီၤပူၤတၢ်လီၢ်ဒ်အမ့ၢ် ရၤမတံကီၢ်ဆၣ်, ကီးတရံးကီၢ်ဆၣ်, နိၣ်တကီကီၢ်ဆၣ်, ကြားဖြတ် အပှၤအတၢ်လီၢ်တဖၣ်, ကြားဖြတ် ပှၤမၤတၢ်ဖိတဖၣ် တၢ်ကဘၣ်ဒုးအိၣ်ဝဲဒၣ်အဝဲသ့ၣ်လၢဟီၣ်ကဝီၤတၢ်လီၢ်သ့ၣ်တဖၣ်အံၤ အစဲးခံကတၢၢ်န့ၣ် ကဘၣ်မ့ၢ်ဝဲဒၣ်ဖဲလါမ့ၤ 2026 နံၣ်အံၤန့ၣ်လီၤ. တၢ်ဂ့ၢ်အံၤအဃိ စးထီၣ်ဖဲ လါမ့ၤ 15 သီအနံၤန့ၣ် ပသ့ၣ်ညါဘၣ်လၢ DKBA, BGF, KNA တဖၣ် ကရီဆှၢပူၤဖျဲးဝဲ ကြားဖြတ် သ့ၣ်တဖၣ်ဒီးက့ၤပာ်ဝဲဒၣ်လၢအဝဲသ့ၣ်သုးဟီၣ်ကဝီၤ တၢ်လီၢ်ကစၢၢ်ကျါသ့ၣ်တဖၣ်လၢအဝဲသ့ၣ်သုးတၢ်ပၢ သုးတးတၢ်လီၢ်သ့ၣ်တဖၣ်န့ၣ်လီၤ. သုးမီၤစိရိၤတကပၤတဲန့ၢ်ဝဲ DKBA, BGF, KNA တဖၣ်လၢ အအိၣ်ဖဲရၤမတံကီၢ်ဆၣ်အပူၤသ့ၣ်တဖၣ်န့ၣ် လါမ့ၤလၢာ် လါမ့ၤ ခီပညီ 2026 လါမ့ၤ အစဲးခံကတၢၢ်နီၤ ခီပညီလါမ့ၤ အသီ 30 ကကန့ၣ်မ့ၢ်နီၤ အသီ 30 အ 30 သီဖဲန့ၣ်မ့ၢ် မ့ၢ်လၢာ်န့ၣ်မ့ၢ်နီၤ တဲဝဲဒၣ်မ့ၢ်နီၤ အသီ 30 ကကန့ၣ် တဲဝဲဒၣ်မ့ၢ်နီၤ ခီပညီလါမ့ၤတဘ့ၣ်အံၤလီၢ်ခံကတၢၢ်န့ၣ်မ့ၢ်နီၤ နသုကဘၣ်ပာ် ကြားဖြတ် တဖၣ်အံၤ သုကဘၣ်ရှဲပျီကွံာ်တုၤလၢအလၢာ်န့ၣ်လီၤ. ဖဲ 2026 လၢတၢ်ဂ့ၢ်ဝဲန့ၣ်အဖီခိၣ်အဃိဒီးနီၤ တၢ်ဂ့ၢ်ဝဲန့ၣ်အဖီခိၣ်အဃိနီၤ BGF, DKBA, KNA ကရီဆှၢပူၤဖျဲးဝဲဒၣ် ကြားဖြတ် အပှၤတဖၣ်အံၤဆူ အဝဲသ့ၣ်သုးအတၢ်လီၢ်တၢ်ကျဲ အဝဲသ့ၣ်သုးတး အဝဲသ့ၣ်ကရၢၢ်ပူၤတၢ်လီၢ်သ့ၣ်တဖၣ်ဒီး ဟီၣ်ကဝီၤတဖၣ်န့ၣ်လီၤ. တဲဝဲဒၣ် တၢ်ဂ့ၢ်အံၤ DKBA, KNA, BGF ပှၤဘၣ်မူဘၣ်ဒါတဖၣ်စံးဝဲ ပသုးသဒၢဝဲတရူး ကြားဖြတ် ပှၤမၤတၢ်လၢ ပှၤမၤတၢ်တဖၣ်လၢပသုးဟီၣ်ကဝီၤပူၤတၢ်လီၢ်မ့ၢ်ဝံၤ သုးမီၤစိရိၤ မ့ၢ်နုာ်လီၤမၤဘံဘူ လူၤဖီၣ်ဒံးဝဲ ကြားဖြတ် အပှၤတဖၣ်အံၤန့ၣ် ပကဂုာ်ကျဲးစၢးတြီဆၢဟံးန့ၢ်အဝဲသ့ၣ် တၢ်ဘံၣ်တၢ်ဘၢ လၢပှၤကၠါဖၠးဖိသ့ၣ်တဖၣ်အဂီၢ်လၢအဂ့ၤကတၢၢ်န့ၣ်လီၤ. အဝဲန့ၣ်ရှဲလီၤဒီပုၢ်ဒီဝဲၢ်နီၤ လိၣ်တဲဟးတဲစးလီၤဘၣ်အဝဲန့ၣ် သုးမီၤစိရိၤအံၤ ဘၣ်ဃးဒီးတၢ်ကဒုးလီၤပှီၢ်ဟါမၢ်ကွံာ်ဝဲကၠါဖၠးအဂီၢ်န့ၣ် ဒုးအိၣ်ထီၣ်ဝဲဒၣ် သုးမီၤစိရိၤလီၢ်ခၢၣ်သး ကမံးတံာ်ခိၣ်နၢ်အပှၤသ့ၣ်တဖၣ်ဒီး ဟီၣ်ကိၢ်အီၤတၢ်ဘၣ်ထွဲကမံးတံာ် လၢတၢ်ကဒုးလီၤပှီၢ်ကၠါဖၠးအဂီၢ် တၢ်ပာ်လီၤဝဲသဲစးတၢ်ဘျၢ တၢ်ဂ့ၢ်တၢ်ကျိၤသ့ၣ်တဖၣ် ပှၤဟံးမူဒါခိၣ်နၢ်ကမံးတံာ်သ့ၣ်တဖၣ် ပာ်ဖှိၣ်ထီၣ်အသးဒီးဒုးအိၣ်ထီၣ်ဝဲပှၤဃုဂဲၤ ကရူၢ်တဖုန့ၣ်လီၤ. ကဃုဂဲၤဝဲ ကလူၤဖီၣ်ဝဲ ပှၤထံဂုၤကီၢ်ဂၤလၢအဟဲနုာ်လီၤမၤသကိးတၢ်ဒီး ကီၢ်ပူၤထံဖိကီၢ်ဖိတဖၣ် ဘၣ်ဃးဒီးကၠါဖၠးတၢ်မၤတဖၣ် ပှၤလၢအဘၣ်ထွဲ ပှၤထံဂုၤကီၢ်ဂၤမ့ၢ်ဂ့ၤ ပှၤကီၢ်ပူၤ ပှၤထံလီၢ်ကီၢ်ပူၤ ထံဖိကီၢ်ဖိမ့ၢ်ဂ့ၤ ဖီၣ်မ့ၢ်ချုးန့ၣ် လီၤတၢ်ကဒုးနုာ်လီၤဝဲလၢဃိာ်ပူၤ တနံၣ်တုၤလၢတစိၤသး မ့တမ့ၢ်တၢ်ကစံၣ်ညီၣ်သံဝဲအပတီၢ်န့ၣ်လီၤ. တဲဝဲဒၣ်တဲဝဲဒၣ်ဒ်န့ၣ်မ့ၢ်နီၤ. ဒီးခီပညီပှၤလၢဘၣ်ထွဲဒီးကၠါဖၠးဒ်န့ၣ်မ့ၢ်နီၤ ဆၢကတီၢ်ဖဲအပူၤကွံာ်သုးမီၤစိရိၤတဖၣ် ပာ်ကလီၤနုာ်လီၤရှဲပျီကွံာ်ဝဲဒၣ်ကၠါဖၠးဟီၣ်ကဝီၤဖဲ 2025 နံၣ်အခါ ဘၣ်ဃးဝဲဒၣ် KK Park မ့ၢ်လၢပာ် sorry KK Park ဒီးပၣ်ဃုာ်စ့ၢ်ကီးဝဲဒၣ်ဒီး ရွှေကုက္ကို ဒီးတဲဝဲဒၣ် အဝဲဒၣ် ရၤမတံ ဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ ပၣ်ဃုာ်ဝဲဒၣ်ဖဲန့ၣ် တဲဝဲဒၣ်မ့ၢ်နီၤ မြဝတီ KK Park ဒီး ရွှေကုက္ကို တၢ်လီၢ်သ့ၣ်တဖၣ်နီၤ ပၣ်ဃုာ်ဝဲဒၣ်ဖဲန့ၣ် ဒီးမဲာ်ထိၣ်သလ့ ကိးဝဲဒၣ်ဖဲန့ၣ်မ့ၢ်နီၤ ဒီး DKBA BGF KNA န့ၣ် ဖဲန့ၣ်ဝံၤန့ၣ် သုးမီၤစိရိၤန့ၣ် ပာ်ကလီၤရှဲပျီဝဲဒၣ်ဝံၤ ဒီး ပာ်ကလီၤရှဲပျီဝဲဒၣ်ဝ့ၢ်သ့ၣ်တဖၣ်ဖဲအိၣ်ဝဲဒၣ်တခီတဝၢ်ဒီးဝ့ၢ်မဲၢ်စီးဝံၤလီၤဒ်န့ၣ် တဲဝဲဒၣ် ဖဲန့ၣ်ဝံၤလီၢ်ခံတတီၤဒိၣ်ဒိၣ်န့ၣ် တုၤလၢခဲအံၤန့ၣ် ဘၣ်ဃးဝဲဒၣ်လၢ DKBA BGF KNA သ့ၣ်တဖၣ်န့ၣ် က့ၤဃုဂဲၤ တ့ထီၣ်ဘှီထီၣ်ကဒါဝဲ ကၠါဖၠးတၢ်သူၣ်ထီၣ်ဘှီထီၣ်သ့ၣ်တဖၣ်အါန့ၢ်အလီၢ်သၢစးန့ၣ်လီၤ. DKBA KNA BGF တ့ထီၣ်ဘှီထီၣ်ကဒါဝဲ ကၠါဖၠးဒိၣ်ဒိၣ်မုၢ်မုၢ် တဂၤလၢအဝဲသ့ၣ်သုးဟီၣ်ကဝီၤတၢ်လီၢ်တၢ်ပၢဒီး တုၤလၢအပတီၢ်လၢ အမဲရကၤ ပှၤဘၣ်မူဘၣ်ဒါသ့ၣ်တဖၣ် ဘၣ်မၤပျံၤမၤဖုးဝဲ DKBA BGF အခိၣ်အနၢ် ဒီး KNA ခိၣ်နၢ် ဒီးဟ့ၣ်ဝဲတၢ်ဆီၣ်သနံးလၢသုးမီၤစိရိၤတကပၤစ့ၢ်ကီးအဃိ သုးမီၤစိရိၤနာ်က့ ဒ်သိးခွဲပူၤ ခွဲပျီအခိၣ်ကသ့အဂီၢ်န့ၣ် ကဘၣ်ဃုထီၣ်ဂဲၤထီၣ်ဝဲဒၣ်ဒီး မ့မ့ၢ်လၢ DKBA KNA BGF တခီ ပှၤတဖုလၢ်လၢ်လၢမ့ၢ်ဟဲနုာ်လီၤ ဖီၣ်ဝဲဒၣ်ကၠါဖၠးအပှၤလၢ အသုးတၢ်လီၢ်ဟီၣ်ကဝီၤဒုး ကဒုးဆၢဝဲခီၣ်ဆၢဝဲတုၤလၢအန့ၣ်န့ၣ် DKBA BGF KNA ခိၣ်နၢ်တဖၣ်ကိးဝဲဒၣ် ဂုၢ်ဂီၤအူတၢ်အိၣ်ဖှိၣ်ဖဲလါမ့ၤ 14 သီ 2026 နံၣ်အနံၤ လၢလီတဲစိ လါအပူၤဒီး တၢ်ဂ့ၢ်ဝဲအံၤန့ၣ် DKBA ပှၤဘၣ်မူဘၣ်ဒါလၢတအဲၣ်ဒိးပာ်ဖျါမံၤဘၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုးရှဲလီၤဒီပုၢ်ဒီဝဲၢ်နီၤ မ့ၢ်ဘူၣ်ဒုးဟဲအီၤတဲဝဲဒၣ်နီၤ အဝဲသ့ၣ်သၢဖုန့ၣ် ကတြီဆၢကၠါဖၠးလၢအဂ့ၤကတၢၢ်လီၤမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢတဲပၠးဒီပုၢ်ဒီဝဲၢ်မ့ၢ်နီၤ. ဒီးပကလဲၤကဒါက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲဒၣ်လၢလ့က့ၣ်သုးကလၢၤ သုးမီၤစိရိၤက့ၤထီၣ်မၤန့ၢ်ကဒါက့ၤဝဲဒၣ်တၢ်ဂ့ၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်မ့ၢ်ဒ်အံၤမ့ၢ် ဒီပုၢ်ဒီဝဲၢ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ 14 သီ 2026 နံၣ်န့ၣ် ကဆၢသညါလၢကညီကွဲၤလ့လိၤသန့လီၤမ့ၢ်နီၤ. တၢ်ဂ့ၢ်တၢ်ကျိၤတဟဲသးဒ်သိးသိးလီၤ. လ့က့ၣ်သုးကလၢၤလၢအအိၣ်လၢ KNU ဒူသထူၣ်ကီၢ်ရ့ၣ် သုးက့နီၣ်ဂံၢ် 1 ဘံလ့ကီၢ်ဆၣ်အပူၤ လၢဟီၣ်ကဝီၤ KNLA သုးပာ်ဖှိၣ်ထီၣ်န့ၢ်အိၣ်ဝဲတလါဃၣ်ဃၣ်အံၤန့ၣ် ခီပညီန့ၢ်ဝဲတလါလံ ပှၤထီၣ်န့ၢ်ဝဲလီၢ်ခံမ့ၢ်နီၤ. တကီၢ်ခါခဲအံၤ ပယီၤသုးဟဲက့ၤထီၣ်မၤန့ၢ်ဝဲကဒါလံအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိး သုးက့ပှၤဘၣ်မူဘၣ်ဒါပာ်ဂၢၢ်ပာ်ကျၢၤဒီးစံးဝဲစ့ၢ်ကီးန့ၣ်လီၤ. တၢ်လၢလ့က့ၣ်သဝီန့ၣ် အအိၣ်တၢ်လီၢ်ဒ်လဲၣ်ဟီဒ်န့ၣ် ဒီပုၢ်ဒီဝဲၢ်နီၤ ဖဲယတဲတၢ်ကစီၣ်ခါဒီး ယကပာ်န့ၢ်သုတၢ်ဂီၤဖဲဖဲအံၤ အဝဲလ့က့ၣ်သုးကလၢၤတၢ်အိၣ်လၢသဝီပူၤလိၤလိၤလီၤ ဒီပုၢ်ဒီဝဲၢ်မ့ၢ်တဲမ့ၢ်နီၤ အိၣ်ဖဲဖဲအံၤမ့ၢ်နီၤ. ဒီးတဲဝဲဒၣ်ဒ်အံၤမ့ၢ်နီၤ လ့က့ၣ်သုးကလၢၤလၢအအိၣ်ဆီလီၤအသးဖဲပယၣ်ရီကရူၢ်ပူၤအံၤ တချုးတၢ်လီၤဒံးဘၣ် ဖဲလါအ့ဖြ့ၣ် 12 သီ 2026 နံၣ်န့ၣ်န့ၣ် ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢ KNDO ဒီးတၢ်ပၢၢ်ဆၢသိၣ်မှံၤလၢအဂၤတဖၣ် ပာ်ဖှိၣ်ထီၣ်သးထီၣ်မၤန့ၢ်ဝဲ သုးကလၢၤအံၤန့ၣ်လီၤ. ဘၣ်ဆၣ်နီၤ တၢ်ထီၣ်န့ၢ်သုးကလၢၤအံၤဝံၤအလီၢ်ခံ ဖဲလါမ့ၤ 11 သီအနံၤန့ၣ် ပယီၤသုးလၢဟဲထီၣ်စ့ၢ်ကီးတဖၣ် ဟဲက့ၤထီၣ်မၤန့ၢ်ကဒါက့ၤဝဲလံဒီး ခဲအံၤအိၣ်ဆီလီၤအသးလၢလ့က့ၣ်သဝီပူၤအဂ့ၢ်န့ၣ် သုးက့တၢ သုးက့ခိၣ် သုးခိၣ်ကျၢၢ်ဖိ စီၤမ့ၣ်ထွ့ စီၤမ့ၣ်ထွ့စံးဘၣ်ဝဲကညီတၢ်ကစီၣ်န့ၣ်လီၤ. ခီပညီက့ၤတုၤလၢသဝီပူၤလံဒီး အိၣ်ဝဲဒၣ်လၢအသုးကလၢၤပူၤဒီး အဝဲလဲၤဝဲလီၤဒၣ်ရဲတဘူၣ်ဘၣ်မ့ၢ်နီၤ. ဒ်ပကတဲညီလိၤလိၤ တၢ်ခီပညီဒီးပှၤ သုးကလၢၤပူၤဒီး ကအိၣ်ဝဲဒၣ်ဒီးပှၤကဆဲးလီၤဒီးဘိသ့ၣ်မတၤ ကဘၣ်ရှဲဝဲပျီဝဲဒ်န့ၣ်မ့ၢ်နီၤ. တၢ်သုးကလၢၤန့ၣ်အိၣ်လၢသဝီပူၤလီၤမ့ၢ်တဲမ့ၢ်နီၤ န့ၣ်လီၤ. ဒီးအဟဲက့ၤထီၣ်ကဒါက့ၤန့ၢ်လံ စ့ၢ်ကီးဟဲထီၣ်အဘိအါ ခဲအံၤနုာ်လီၤဝဲန့ၢ်တဘိလံ. မ့မ့ၢ်လၢသုးကလၢၤပူၤတီတီဒုးက့ၤအိၣ်ဝဲတဘူၣ်ဒံးဘၣ်. ခီဖျိပပှၤဒိးလီၤဃာ်မ့ၣ်ပိၢ်အိၣ်အဃိလီၤ. ခဲအံၤအိၣ်ဝဲဖဲလ့က့ၣ်သဝီပူၤန့ၣ်လီၤ. တၢ်ချၢဒုးဟးထီၣ်ဝဲတဘူၣ်ဘၣ်, သဝီချၢစ့ၢ်ကီးအိၣ်ဒီးပှၤသုးဖိလီၤ. အဂ့ၢ်န့ၣ်စံးဝဲန့ၣ်လီၤ. ခီပညီပှၤကဝီၤတံၢ်ဃာ်အီၤဒ်န့ၣ်မ့ၢ်နီၤ. တၢ်လၢပယီၤန့ၣ် အဝဲဟံးဝဲ တၢ်တခါပတလိၣ်တဲလၢၤဘၣ်နီၤ, ပှၤလၢနၢ်ပၢၢ်ဒုးယၤဟီၣ်ခိၣ်မဲာ်ဖံးခိၣ်ဒီး အဝဲဒၣ်ဘၣ်ဃးလၢ တၢ်အအိၣ်သးလၢပှၤဂ့ၢ်ဝီတပၤနီၤ, တၢ်လၢသုးမီၤစိရိၤသူဝဲဒၣ်တၢ်ဒီသဒၢလၢကမျၢၢ်အတၢ်ဖိတၢ်လံၤန့ၣ် ပပှၤအါဂၤသ့ၣ်ညါတဲသ့လီၤမ့ၢ်နီၤ. တခါန့ၣ်ဒုး ဒီးတဲဝဲဒၣ်မ့ၢ်နီၤ, ဒီးစဲးတဲ စဲးကွဲးကဒီးဝဲဒၣ်ဒ်လဲၣ်န့ၣ် လ့က့ၣ်သုးကလၢၤလၢပယီၤသုးဟဲက့ၤထီၣ်မၤန့ၢ်ကဒါက့ၤဝဲခဲအံၤန့ၣ် ဖဲလါအ့ဖြ့ၣ် 12 သီ တၢ်ထီၣ်န့ၢ်အီၤဝံၤအကတီၢ်ဃီန့ၣ် တၢ်ပီသုးကလၢၤလၢအအိၣ် ဆီလီၤအသးလၢအဘူးဝဲဒၣ်ဒီးသုးကလၢၤအံၤစ့ၢ်ကီး KNLA သုးပာ်ဖှိၣ် စဲးထီၣ်ကဝီၤခးဝဲဒီး တၢ်ဒုးကဲထီၣ်ဒိၣ်ဒိၣ်မုၢ်မုၢ်လၢခံခီခံကပၤလၢအဘၢၣ်စၢၤအဃိ ပယီၤသုးတကပၤသံဘၣ်ဒိဘၣ်ထံးအါမးန့ၣ်လီၤ. မ့မ့ၢ်တၢ်ပီန့ၣ် ယကပာ်န့ၣ်သုတၢ်ဂီၤအိၣ်ဖဲ တၢ်တၢ်ပီဒုန့ၣ် အဝဲဘၢၣ်စၢၤအိၣ်တစဲး ခီပညီ ပကတဲမးလၢအဘၢၣ်စၢၤအိၣ်တစဲး အိၣ်ကျဲမုၢ်တဘိဃီကပၤဒီးသဝီဒီး အဝဲဒၣ်သုးကလၢၤအအိၣ်ဘၢၣ်စၢၤတစဲးဒ်န့ၣ်မ့ၢ်နီၤ. ဒီးလ့က့ၣ်သုးကလၢၤလၢပယီၤသုးဟဲက့ၤထီၣ်မၤန့ၢ်ကဒါက့ၤဝဲခဲအံၤန့ၣ် တဲဝဲဒၣ်မ့ၢ်နီၤ, လ့က့ၣ်သုးကလၢၤအံၤ မ့ၢ်သုးကလၢၤတဖျၢၣ်လၢသုးမီၤစိရိၤ မင်းအောင်လှိုင် ကဲတ့ၢ်ဘၣ်ဝဲသုးရ့ၣ်ခိၣ်အဃိ မ့ၢ်သုးကလၢၤတဖျၢၣ်လၢအရ့ဒိၣ်ဝဲဒၣ်လၢအဝဲသ့ၣ်အဂီၢ်န့ၣ်လီၤ. ဘၣ်ဆၣ် တၢ်ဟဲထီၣ်ဆ့ၣ်နီၤအိၣ်ဝဲအံၤ တမ့ၢ်လၢအိၣ်ဝဲကန့ၢ်ယံာ်ယံာ်ထၢထၢဘၣ်အဂ့ၢ်န့ၣ် KNLA ခိၣ်နၢ်လၢအအိၣ်ဖဲန့ၣ်တဂၤပဲာ်ထံနီၤဖးစ့ၢ်ကီးဝဲန့ၣ်လီၤ. ဘၣ်မနုၤအဃိလဲၣ် အဝဲဒ်သိးလၢပသ့ၣ်ညါထွဲဒုး လ့က့ၣ်သုးကလၢၤန့ၣ် ဖဲဝၤထီၣ်ဝံၤန့ၣ် တမ့ၢ်လၢပှၤတအိၣ်ဘၣ်ဝံၤလီၤဒုဒီး ပှၤဒိးလီၤဖိတခါတကးဘၣ်မ့ၢ်နီၤ, တၢ်ဂ့ၢ်အါကမံၤ ပှၤရဲၣ်ပှၤကျဲၤဝဲအိၣ်စ့ၢ်ကီးလီၤ ဒီပုၢ်ဒီဝဲၢ်နီၤ, ပတတဲခဲလၢာ်ဘၣ်မ့ၢ်နီၤ, တၢ်ဂ့ၢ်န့ၣ်ဒုး သ့ၣ်ညါလီၤမ့ၢ်နီၤ. ဒီးအဝဲစံးဝဲလၢ တချုးလၢတၢ်ထီၣ်လ့က့ၣ်သုးကလၢၤဒံးဘၣ်အခါဒီး တၢ်ပီသုးကလၢၤအံၤ သုတလီၤတဂ့ၤအဂီၢ်န့ၣ် လၢတၢ်ဆၢကတီၢ်ခံနွံအတီၢ်ပူၤ ပယီၤသုးဒီးဘူၣ်ဒးကညီသုးမုၢ်ဒိၣ် DKBA ဖးဘံခိၣ်အဖှဲးမ့ၢ်နီၤ, သုးပာ်ဖှိၣ်ဂုာ်ကျဲးစၢးဟဲထီၣ်ဝဲလၢကျဲအဘိဘိဒီး ဟဲထီၣ်လၢကျဲဒီး တကတီၢ်အခါစ့ၢ်ကီး တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးပာ်ဖှိၣ် တၢ်ဘၢၣ်စၢၤအိၣ်အဃိ သံဘၣ်ဒိဘၣ်ထံးဝဲအါမးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးဖဲတၢ်လဲၤထီၣ်တၢ်ပီသုးကလၢၤတၢ်ဒုးဒီး တကတီၢ်အပူၤစ့ၢ်ကီးန့ၣ် သုးမီၤစိရိၤအံၤ သူဝဲကဘီယူၤ ဒီး paramotor ဟဲတ့ၢ်လီၤဝဲမ့ၣ်ပိၢ်ကျိဖးဒိၣ်အိၣ်ဝဲကိးမုၢ်နံၤဒဲး, ဒီးလီၢ်ကဝီၤကမျၢၢ်သံဘၣ်ဒိဘၣ်ထံး ဟံးတၢ်ဘူၣ်တၢ်ဘါတၢ်သူၣ်ထီၣ်လီၤပှီၢ်ဟးဂီၤအမဲာ်ညါ, ပှၤနီၣ်ဂံၢ် 200,000, sorry မ့ၢ်နီၤ, 200,000 ဃၣ်ဃၣ် ဘၣ်ဃ့ၢ်ထီၣ်ဝဲဒၣ်တုၤလၢခဲအံၤအဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိးလါမ့ၤ 11 သီ ပယီၤသုးဟဲက့ၤထီၣ်မၤန့ၢ်ကဒါက့ၤဝဲ လ့က့ၣ်သုးကလၢၤဝံၤ မုၢ်ဆ့ၣ်ထီၣ်လါမ့ၤ 12 သီမုၢ်နၤခီ 11 နၣ်ရံၣ်မံးနံး 30 အဆၢကတီၢ်န့ၣ်စ့ၢ်ကီး တၢ်ဒုးကဲထီၣ်တအိၣ်လၢ နိၣ်ဘၢၣ်ဘီကရူၢ် ကိးဒၣ်လၢမဲၢ်ဘီခံသဝီပူၤ သုးမီၤစိရိၤ တၢၤလီၤဝဲဒၣ်ကဘီယူၤမ့ၣ်ပိၢ်ဖဲဖဲန့ၣ်ခံဖျၢၣ်အဃိ ဘၣ်သံဝဲဒၣ် မုၢ်တြီၢ်ကီၢ်ရ့ၣ်သုးက့နီၣ်ဂံၢ် 5 ဒွဲၣ်လိကီၢ်ဆၣ် ဘီကၠိၣ်လဲၤသဝီဖိ သးစၢ်မုၣ် 19 နံၣ်လၢ အလဲၤစံၣ်အိၣ်ကဒုဖဲန့ၣ်တဂၤအဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. ဖဲမဟါကယပာ်နီၣ်ဘု နီၣ်ဘုအါ မ့ၢ်နီၣ်ဖီအါ တၢ်မ့ၢ်နီၣ်လံမ့ၢ်နီၤ, ဖဲယပာ်ဖျါန့ၣ် ဒီပုၢ်ဒီဝဲၢ်မဟါကန့ၣ်မ့ၢ်နီၤ, တကးဒံးဘၣ် လၢကဘီယူၤတၢ်ဟဲခးလီၤတၢ်ဘျီဝဲအံၤစ့ၢ်ကီးန့ၣ် တဲဝဲဒၣ်မ့ၢ်နီၤ နီၢ်ခုဂ့ၤဖီ 4 နံၣ်, စီၤဂ့ၤဝီၤထူ 6 နံၣ်, နီၢ်ဒါပူၤ 19 နံၣ်, စီၤတၢ်ဘံၣ်နီၤ, မဟါကယဖးဘၣ်လၢစီၤတၢ်ဘီနီၤ, စီၤတၢ်ဘံၣ် 32 နံၣ်, စီၤစိသါ 42 နံၣ်သ့ၣ်တဖၣ်အံၤ ကျိဖးဒိၣ်က့ၤဘၣ်ဒိဝဲဒၣ်အဝဲသ့ၣ်ဒီး ဟံးစ့ၢ်ကီးဟးဂီၤဝဲသၢဖျၢၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တကီၢ်ခါခဲအံၤ လ့က့ၣ်သုးကလၢၤလၢပယီၤသုးဟဲက့ၤထီၣ်မၤန့ၢ်ကဒါဝဲအံၤ တၢ်ပီသုးကလၢၤအခိၣ်အဃၢၤတကပၤန့ၣ် ဒုးယၤတၢ်ဖ့ၣ်ဆၢစဲးကဲထီၣ်ဝဲ ဒီးပယီၤ ဒီးကညီသုးအဘၢၣ်စၢၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. KNLA အဘၢၣ်စၢၤမ့ၢ်နီၤ. လၢန့ၣ်အမဲာ်ညါနီၤ တကီၢ်ခါခဲအံၤ ပယီၤသုးအဂၤ 50 ဃၣ်ဃၣ်လၢအဘၣ်ဒိဘၣ်ထံးအိၣ်လၢတၢ်ပီသုးကလၢၤတကပၤန့ၣ်စ့ၢ်ကီး လၢကက့ၤလီၤဆှၢ ကူစါယါဘျါအဝဲသ့ၣ် ဆူဝ့ၢ်ပူၤအဂီၢ် ခီဖျိတၢ်ခိးခးအဝဲသ့ၣ်လၢကျဲအဃိ ထံၣ်ဘၣ်ဝဲတၢ်ကီတၢ်ခဲဒီး အိၣ်ကတာ်ထီအသးဖဲန့ၣ် အိၣ်လၢခံနွံဃၣ်ဃၣ်လံအဂ့ၢ်န့ၣ် KNLA ပှၤဘၣ်မူဘၣ်ဒါစံးဝဲအသိးသ့ၣ်ညါဘၣ်န့ၣ်လီၤ. တၢ်ခဲလၢာ်န့ၣ် ဒီပုၢ်ဒီဝဲၢ် ပတတဲလၢအဂ့ၢ်ဘၣ်မ့ၢ်နီၤ, တၢ်လၢတၢ်ဒုးတၢ်ယၤအီၤဒ်န့ၣ် ပကတဲလၢဟ့ၣ်ပှၤထီၣ် ပှၤကညီဒုးဒုးတၢ်ဒုးယၤန့ၣ်လီၤနီၤ, ပှၤကညီဒုးဒုးအီၤဒုးယၤန့ၣ်လီၤ, ဒုးဝံၤဒီးပှၤဟဲထီၣ်ထီၣ်က့ၤန့ၣ်လီၤမ့ၢ်နီၤ. တၢ်တခါန့ၣ်အီၤဒ်န့ၣ် တၢ်လၢဒုးယၤန့ၣ် ဒီပုၢ်ဒီဝဲၢ် ယအဲၣ်ဒိးတဲဒ် သုးတဖုဂ့ၤတဖုဂ့ၤ အိၣ်ဒီးတၢ်သ့တၢ်ဘၣ်လီၤ. ဒီးသုးတဖုဒီးတဖုအတၢ်သ့တၢ်ဘၣ်စံးဒ်န့ၣ် နနကဲသုး တၢ်လၢသုးန့ၣ် အိၣ်ဝဲဒၣ်ဒီး အဝဲဖဲပှၤမ့ၢ်ထီၣ်ဘၣ်ဂံၢ်ခီၣ်ထံးတၢ်သိၣ်လိန့ၣ် အိၣ်ဝဲဒၣ်ဒီး အဝဲ တၢ်ဂ့ၢ်မိၢ်ကဒီးတၢ်သိၣ်တၢ်သီ ပှဲၤထံၣ်ပှဲၤထံၣ်အိၣ်မ့ၢ်အဂ့ၢ်တဆံဒီး တၢ်သးစံကတုၤဧါ ဒီးဒူဒူလၢမူဒါဖီခိၣ်သ့ၣ်တၢ်တဖၣ်န့ၣ်မ့ၢ်နီၤ ပှၤဘၣ်ရိဝဲဒၣ်အိၣ်စ့ၢ်ကီး ဒ်န့ၣ်အသိးစ့ၢ်ကီး ဒုၣ်ဒါနာ်က့အတၢ်ဟူးတၢ်ဂဲၤဒ်န့ၣ်အိၣ်လီၤ. ဒီးဘၣ်မနုၤအဃိလဲၣ်န့ၣ် တၢ်လၢဒုၣ်ဒါအဝဲအိၣ်ဒီးတၢ်ဟူးတၢ်ဂဲၤလၢအသးန့ၣ် ခီဖျိလၢအဝဲစံယိၣ်ဝဲဒၣ်ပဝဲကညီကလုာ်သ့ၣ်တဖၣ်န့ၣ်ဒီး ပှၤလၢမၤသကိးတၢ်ဒီးအီၤအိၣ် ခီပညီဒ်သိး DKBA သ့ၣ်တဖၣ်အိၣ်အဃိန့ၣ် ညၣ်လံၣ်ပၢၢ်ကျဲအိၣ်အဃိန့ၣ် ဒီပုၢ်ဒီဝဲၢ်မ့ၢ်နီၤ လၢနကခီၣ်ဆၢဒုးဆၢဝဲဒၣ် နဒုၣ်ဒါအဂီၢ်န့ၣ် တၢ်ဘံၣ်တၢ်ဘၢစ့ၢ်ကီး စှၤလီၤဝဲဖးဒိၣ်ညါ ဒီးပမ့ၢ်ကွၢ်ကဒါလၢပကညီဟီၣ်ကဝီၤပူၤနာ်က့စ့ၢ်ကီး အဝဲပကတဲလၢ အဝဲဒၣ်ပယီၤသွံၣ်ထံနာ်က့ ဟဲပာ်ဖှိၣ်မၤသကိးဒီးပှၤအိၣ်, ပဝဲကညီနာ်က့ ဝံၤအဝဲပှဲၤဖုလဲၣ် လၢပာ်ဖှိၣ်မၤသကိးဒီးပယီၤန့ၣ် အိၣ်ဝဲဖုလဲၣ်ဟီန့ၣ် ပတကတဲလၢအဂ့ၢ်လၢၤဘၣ်. လၢတၢ်ဂ့ၢ်ဝဲအဃိန့ၣ် တၢ်ဂဲၤထံဂဲၤကီၢ်တၢ်ဒုးတၢ်ယၤအံၤန့ၣ် မ့မ့ၢ်လၢနတကလုာ်ယတကလုာ် နတဖုယတဖုလီၤဒီး တၢ်ဂ့ၢ်ကီဒ်ယဆိကမိၣ်တမ့ၢ်လၢကလဲၤသး အယံာ်ယံာ်ဘၣ်. ခီဖျိလၢ တကလုာ်အကျါန့ၣ် အိၣ်ဒံးဝဲနၤယၤနၤယၤနၤယၤလၢခိၣ်လၢနၢ် နၤယၤလၢခိၣ်လၢနၢ်, ဒီးတဖုတဖုဘၢၣ်စၢၤအဃိန့ၣ် တၢ်ကဘၣ်ဂဲၤလိာ်ထံရူၢ်ကီၢ်သဲးမ့ၢ်ဂ့ၤ ဒုးယၤမ့ၢ်ဂ့ၤ ပၢပြးမ့ၢ်ဂ့ၤ ပှၤဂ့ၢ်ဝီမ့ၢ်ဂ့ၤ တၢ်ဃူတၢ်ဖိးမ့ၢ်ဂ့ၤန့ၣ် လိၣ်ဒံးဖးဒိၣ်ဒံးမ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ဝဲဒၣ် လၢတၢ်ဒုးတၢ်ယၤတကပၤန့ၣ် သုးမုၢ်သံၣ်ဘိမ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ သဝီဖိမ့ၢ်ဂ့ၤ ပှၤမူဘၣ်ဒါမ့ၢ်ဂ့ၤန့ၣ် ပပတြၢၤဘၣ်အဝဲသ့ၣ် ပဟ့ၣ်ဘုးအဝဲ ပကတဲလဲၣ် ပစံးဘျုးစံးဖှိၣ်အဝဲသ့ၣ်မ့ၢ်နီၤ. ကမျၢၢ်နာ်က့ ဘၣ်ပာ်တ့ၢ်က့ၤဟံၣ်ဃီ ဘၣ်ပာ်တ့ၢ်က့ၤတၢ်လီၢ်တၢ်ကျဲ ဘၣ်ဆၣ်သနာ်က့ တၢ်သူၣ်ဘၣ်ဒိသးဘၣ်ဒိဒုးကအိၣ်လီၤ. သနာ်က့ ပသုးမုၢ်ဒိၣ်တကပၤလၢ KNU စုဒုၣ်စုတီၤဖီလာ် KNLA KNDO ဒီးသိၣ်မှံၤသုးတကပၤန့ၣ် ဂုာ်ကျဲးစၢးဝဲလၢဒုးယၤတၢ်ဟူးတၢ်ဂဲၤလၢအဂ့ၤကတၢၢ်, ဒီးခိၣ်နၢ်ဒိၣ်ထီသ့ၣ်တဖၣ်နာ်က့ ရဲၣ်လီၤကျဲၤလီၤဝဲဒၣ်နီၤ တၢ်ဟူးတၢ်ဂဲၤသ့ၣ်တဖၣ် plan ဝဲလၢအဂ့ၤကတၢၢ်စ့ၢ်ကီးလီၤ. ဒီးတၢ်ဒုးတၢ်ယၤဒုးဒ်လီၤ တၢ်မၤနၢၤဒုးကအိၣ်တဘျီဘျီ တၢ်ဟ့ၣ်အဃၣ်ဒီးကအိၣ်စ့ၢ်ကီးလီၤ. တၢ်လၢတၢ်အိၣ်သးအဖီခိၣ်တကပၤပၤမ့ၢ်နီၤ အခီပညီပသ့ၣ်ညါလၢပကလီၤအုးလီၤ. ပမ့ၢ်ဂုာ်ကျဲးစၢးပီၢ်န့ၣ် ပဆဲးလီၤအုးလီၤ. ဒီးပပီၢ်တန့ၢ်ဘၣ်တဘျီ ပမ့ၢ်ဂုာ်ကျဲးစၢး အဝဲ ဂုာ်ကျဲးစၢးဃၣ်လၢ ဃၣ်နံၤမ့ၢ်နီၤ ပတဲတၢ်ဒိပပီၢ်ထံ ဒီးပပီၢ်ထံထံဒိၣ်ယွၤလီၤလီၤ ပဖူလီၤလံ ပတၢ်လီၤသးလၢပကပီၢ် ပပီၢ်န့ၢ်လံတဝီ ခံဝီတဝီဒီးပဂံၢ်ကလီၤကၢ်နီၤ ပပီၢ်မ့ၢ်တန့ၢ်လၢၤဘၣ် ပမ့ၢ်ဂုာ်ကျဲး ပမ့ၢ်ဘၣ်လူၤသဖိဖီၣ်သ့ၣ်ဒ့ဝၣ်ဒ့ဒီး ပတဲတၢ်ဒိလူၤပျ့ၢ်အီၤ လူၤပျ့ၢ်သ့ၣ်ကုဝဲကဂုၤသးသမူ လၢခံတဝီတၢ်ခွဲးတၢ်ယာ်အိၣ်ဒံးဒ်န့ၣ် ခီပညီန့ၣ် ပခီၣ်ဆၢကဒါဒုၣ်ဒါအပှၤဟဲထီၣ်မ့ၢ်တန့ၢ်ဘၣ်အီၤဒ်န့ၣ် မ့ၢ်ဘၣ်အလီၢ်အိၣ်လၢပမ့ၢ်ဘၣ်သုးသးအီၤဒ်ဒီး ပကဘၣ်ထုးသဒၢဘၣ်သးလီၤ. ပှၤနခီၣ်ဆၢတန့ၢ်ဘၣ် နသ့ၣ်ညါလၢလီၢ်အိၣ် အဝဲထုးသးလံတထုးဘၣ်ဒ်န့ၣ် နမ့ၢ်တုၤလၢဒုၣ်ဒါတကွီၢ်ပူၤဒီး နကတုၤဝဲလၢတၢ်သံ အဝဲတၢ်မၤနၢၤ ဒီးတၢ်သံကအိၣ်ဒီးနၤတဘျီလီၤမ့ၢ်နီၤ. အဃိတၢ်န့ၣ် တၢ်လၢဒုးယၤနာ်က့ နဒုးတၢ်ဘူၣ်နာ်က့ နဘၣ်အိၣ်ဒီးနခိၣ်နူာ်အံၤမ့ၢ်နီၤ. ပှၤလၢဒုးတၢ် အဝဲပကတဲလဲၣ် ပှၤလၢဒုးတၢ်ဘူၣ်ဒီးပှၤလၢဒုးတၢ်သ့န့ၣ် အကွၢ်ဒံးမ့ၢ်နီၤ. ပှၤလၢဒုးတၢ်သ့န့ၣ် ဒုးဘၣ်တၢ်ယံၤ ဒီးအဝဲတၢ်ဒုးတၢ်ယၤန့ၣ် ရဲၣ်ကျဲၤဝဲဘၣ် ပှၤလၢဒုးတၢ်ဘူၣ်န့ၣ် ဘူၣ်လီၤ. ဘၣ်ဆၣ်သနာ်က့ တုၤမ့ၢ်နသးသမူမ့ၢ်ဟီၣ်န့ၣ် တၢ်ဘူၣ်တခါတအိၣ်လၢၤဘၣ်မ့ၢ်နီၤ. အခီပညီနဒုးတၢ်သ့ ဒီးဒုးတၢ်ဘူၣ်န့ၣ် ပကတဲလဲၣ် နဘၣ်ဖျဲးအီၤမ့ၢ်ဘၣ်ဒ်န့ၣ်မ့ၢ်နီၤ. အဃိတၢ်န့ၣ် အဃိပှၤလၢလဲၤခီဖျိဘၣ်ဒုးယၤတၢ်ဟူးတၢ်ဂဲၤမ့ၢ်ဂ့ၤ ဒီးဒုးယၤတၢ်ဖျဲးမ့ၢ်ဂ့ၤ ဟီၣ်ကဝီၤတၢ်ပၢတၢ်ပြး ဟီၣ်ကဝီၤတၢ်အိၣ်သးမ့ၢ်ဂ့ၤအီၤဒ်န့ၣ် အဝဲနၢ်ပၢၢ်ဝဲအါန့ၢ်ပှၤန့ၣ်လီၤ. ဒီးပကလဲၤက့ၤလၢတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံကတၢၢ်တခါဒီးဝံၤဒီးဝဲ အဝဲတၢ်ဂ့ၢ်တၢ်ကျိၤတၢ်ကစီၣ်လီၢ်ခံတခါအီၤဒ်န့ၣ် ဘၣ်ထွဲဘၣ်ဃးကဒါဝဲဒၣ်လၢ သုးက့လွံၢ်တပၤ ပာ်ဖျါထီၣ်ကဒီးဝဲဒၣ်တၢ်ဂ့ၢ်လၢတၢ်ကဲထီၣ်သးကဒီးလၢကမျၢၢ်တၢ်အိၣ်သးတပၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒၣ်တစဲးဖိ ဒီပုၢ်ဒီဝဲၢ်ကွဲးလီၤဝဲဒၣ်ဒ်မ့ၢ်နီၤ လၢတနီသရံးနီၤ ကိးဒၣ်လၢမိၢ်ဒီအဝ့ၢ်ပူၤန့ၣ် တနံၤဃီတီၢ်ပူၤ သုးမီၤစိရိၤကဘီယူၤ တၢ်ဟဲတ့ၢ်လီၤဝဲမ့ၣ်ပိၢ်ခံဘျီအဃိ ကမျၢၢ်ဘၣ်ဒိတဂၤဒီး ဘၣ်ဒိဟးဂီၤဝဲဒၣ်ကမျၢၢ်အဟံၣ်တဖျၢၣ်ကဒီးန့ၣ်လီၤ. တဲဝဲဒၣ် တၢ်ဂ့ၢ်တၢ်ကျိၤဘၣ်တၢ်ကွဲးလီၤဝဲဒၣ်ဖဲလါမ့ၤ14 သီ 2026 နံၣ်န့ၣ် လၢ KNU ကီၢ်ရ့ၣ်ဘ့ၣ်တဝဲၢ် တၢ်ဆဲးကျိးရ့လိာ်ကမျၢၢ်ဒီးတၢ်ကစီၣ်တၢ်ဘိးဘၣ်ရၤလီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘ့ၣ်တဝဲၢ် ကီၢ်ဆၣ်တနီသရံး မိၢ်ဒီအဝ့ၢ် ကိးဒၣ်မိၢ်ဒီအဝ့ၢ်ပူၤ ဖဲ2026 နံၣ် လါမ့ၤ14 သီ ဟါလီၤခီ4:36 အဆၢကတီၢ်တဘျီ သုးမီၤစိရိၤကဘီယူၤ Jet Fighter ဟဲတ့ၢ်လီၤဝဲမ့ၣ်ပိၢ်250 ပီၤ မ့ၣ်ပိၢ်ခံဖျၢၣ် ခံဘျီတဘျီ ဖဲဟါလီၤခီ4:42 အဆၢကတီၢ်န့ၣ် ဟဲတ့ၢ်လီၤကဒီးဝဲဒၣ်ခံဖျၢၣ်အဃိ ဘၣ်ဒိဝဲကမျၢၢ်တဂၤဒီး ကမျၢၢ်ဟံၣ်တဖျၢၣ်ဟးဂီၤဝဲန့ၣ်လီၤ. အဝဲန့ၣ်တၢ်ဂ့ၢ်တၢ်ကျိၤန့ၣ် ကွဲးဝဲဒၣ်ဒ်န့ၣ်မ့ၢ်နီၤ သုးမီၤစိရိၤအံၤ ဟံးဆူၣ်တၢ်စိတၢ်ကမီၤအံၤ ထံရူၢ်ကီၢ်သဲး sorry ထံဂုၤကီၢ်ဂၤတၢ်ပာ်ပနီၣ်အဂီၢ် မၤတ့ၢ်ဝဲတၢ်ဃုထၢလၢအယီၤအဘျၣ်ဒီး ကျဲးစၢးဒုးအိၣ်ထီၣ်ဝဲ ပဒိၣ်တဖု နီၢ်နီၢ်တခီ ပာ်တၢ်ခးပနီၣ်လိၤလိၤဆူကမျၢၢ် ထံဖိကီၢ်ဖိအိၣ်ဝဲဟီၣ်ကဝီၤတၢ်လီၢ်လၢကျိဖးဒိၣ်ဒီး ကဘီယူၤတၢ်တၢၤလီၤမ့ၣ်ပိၢ်န့ၣ် တၢ်မၤထီဒါသုးကီးမ့ၣ်ကိးမုၢ်နံၤဒဲးအဂ့ၢ်သ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢတဲပၠးဒီပုၢ်ဒီဝဲၢ်အလီၢ်ခံကတၢၢ်တခါလၢတၢ်အိၣ်သးနီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢယတဲတဖၣ်အံၤစ့ၢ်ကီးဒီး ဒီပုၢ်ဒီဝဲၢ်တနီၤနီၤ ကကနၣ်ဘၣ်ဝံၤလံ ကနၢ်ဟူဘၣ်ဝံၤလံ. ဒီးဒီပုၢ်ဒီဝဲၢ်လၢအိၣ်လၢဟီၣ်ကဝီၤတၢ်လီၢ်တီၤတီၤလၢယယၢၤထီၣ်ပှ့ၤထီၣ်လၢတၢ်ကစီၣ်ပူၤသ့ၣ်တဖၣ်အံၤန့ၣ် တနီၤနီၤဒုးကသ့ၣ်ညါဝဲတၢ်အိၣ်သးကအါန့ၢ်ပှၤဒ်ပသ့ၣ်ညါလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး, ဂီၤနံၤဟါနၤလၢအဂ့ၤကိးဒံကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤလီၤ. ဂီၤနံၤဟါနၤလၢအဂ့ၤကိးဂၤဒဲးတက့ၢ်. တၢ်ဘျုး.